ပှၤဒိကနၣ်တၢ်ဖိခဲလၢာ်သ့ၣ်သုအိၣ်ဆူၣ်သုဝဲကိးဂၤဒဲး တဆီဒီး အဝဲမ့ၢ်ကညီစီၤထါအသးနၢၣ်လၢစီၤကျီယီၢ်ကျဲၤန့ၣ်လီၤ. ဒ်နွံလၢအပူၤကွံာ် ပရၤလီၤဒုးနၢ်ဟူလံပှၤဒိကနၣ်တၢ်ဖိလၢ တၢ်ဂ့ၢ်ထံးဃဲၤလၢ်က့ၤ ပှၤလၢအဖးထါစံးပာ်အခီပညီဒီးတၢ်စံးပာ်အခီပညီဘၣ်သ့ၣ်တဖၣ် အတၢ်ဘၣ်ကွၢ်ဆၢၣ်မဲာ်အတၢ်တူၢ်ဘၣ်ခီၣ်ဘၣ်လံအသိး, တဂီၤအံၤ ပကကၠီထီၣ်တၢ်ဖးတၢ်စံးပာ်ဒီးထါစံးပာ်အခီပညီအကျိၤအကွာ်အကျဲအဖုၣ်ကတၢၢ်တဘိ, မ့ၢ်ဒ်သိးဒီးပှၤဒိကနၣ်တၢ်ဖိတဖၣ်ကဒိးန့ၢ်ဘၣ်ဃုာ်တၢ်ဖးတၢ်စံးပာ်ထါစံးပာ်အခီပညီ လၢအနီၢ်ကစၢ်ဒၣ်ဝဲအဂီၢ်ဒ်အလီၢ်အုၣ်ဝဲအသိးန့ၣ်လီၤ. လၢတၢ်ဖးတၢ်စံးပာ်ထါစံးပာ်အခီပညီ တၢ်ကၢ်အကျဲဒ်ပစံးတၢ်အသိး တၢ်ဒွးအကျဲန့ၣ်မ့ၢ်ဝဲဒၣ် နီၣ်ဂံၢ် 4 န့ၣ်လီၤ. ထါအကျိာ်ကၢ်တၢ် တၢ်ကၢ်အကျဲ ကညီအကျိာ် တၢ်ဂံၢ်တၢ်ဒွးအကျဲ စံးတၢ်န့ၣ် ပယီၤအကျိာ်မ့ၢ်ဝဲ တွဲနံၤ ဒီးကလၤဝါအကျိာ်မ့ၢ်ဝဲ formula န့ၣ်လီၤ. မၤသးဒ်န့ၣ်ဒီး တၢ်တမံၤလၢ်လၢ်လၢအအိၣ်လၢတၢ်စံးပာ်အပူၤ ထါစံးပာ်အပူၤတဖၣ် ပဘၣ်ဖးအီၤလွံၢ်ခါလွံၢ်မံၤ လွံၢ်မံၤ လွံၢ်စု 16 16 နီၤဖးဒီး လွံၢ်အဆၢမ့ၢ်လွံၢ်, တၢပာ်ဖှိၣ်ဒီးဃုအဆၢမ့ၢ်နွံ, တၢ်တမံၤပမ့ၢ်ဖးအီၤလွံၢ်ခါ တၢ်တခါဘၣ်တခါ ပမ့ၢ်ဖးအီၤလွံၢ်မံၤစိၤစိၤဒီး တၢ်ဖးခဲလၢာ်ကအိၣ်ဝဲ 16 မံၤ, ဒီးလၢ 16 မံၤအကျါ တၢ်လၢအဘၣ်န့ၣ်ကအိၣ်ဝဲဒၣ်လွံၢ်မံၤန့ၣ်လီၤ. ဒီးလၢတၢ်လွံၢ်မံၤအံၤအကျါ အခီပညီဖျါမ့ၢ်တလၢာ် မ့ၢ်လၢထါအတၢ်ခူသူၣ်အဃိ, နမ့ၢ်အဲၣ်ဒိးသ့ၣ်ညါဒ်လၢတၢ်တမံၤတခါအံၤမ့ၢ်မတၤဒုတကလုာ်အတၢ်ပနီၣ်လဲၣ်ဒီး, တၢ်အဆၢ 16 အံၤထုးဖးက့ၤအီၤဝံၤဒီး ပာ်တၢလၢအမဲာ်ညါ ဃုန့ၢ်ပာ်လၢအလီၢ်ခံ, ဒီးနီၣ်ဂံၢ်ခံဖျၢၣ်အံၤ နမ့ၢ်ဒုးကဲထီၣ်အီၤလၢ တၢ်ပာ်ဖှိၣ်အတၢ်ဒွးန့ၣ်ဒီး, တၢပာ်ဖှိၣ်ဒီးဃုအဆၢမ့ၢ်နွံန့ၣ်လီၤ. နမ့ၢ်ဒိးန့ၢ်လံအဆၢနွံလံန့ၣ်ဒီး, နဘၣ်လူၤဃုက့ၤနွံအတၢ်ပနီၣ်အလီၢ် လၢအမ့ၢ်ဝဲတၢ်ဂ့ၢ်မုၢ်နံၤနွံသီ, လၢတနွံအကိပူၤ, လၢခရံာ်ဖိလံာ်စီဆှံပူၤ ယွၤတ့လီၤတၢ်, မုၢ်ခီၣ်ထံးနံၤတုၤလၢမုၢ်နွံနံၤ, မုၢ်နံၤအဝဲန့ၣ်အမံၤဒီးနံၤအဝဲန့ၣ်တၢ်လၢအတ့လီၤဝဲ, ဒီးလၢဘ့ဒ့ၣ်ဗုဒ္ဓအလံာ်စီဆှံအပူၤ, တနွံအကိပူၤ တနင်္ဂနွေတုၤလၢစနေ, မုၢ်နံၤအမံၤဒီးအတၢ်ပာ်ပနီၣ်မုၢ်နံၤအဆၣ်ဖိကီၢ်ဖိတဖၣ်, ဒီးဖဲန့ၣ်နကသ့ၣ်ညါဘၣ် ပှၤကလုာ်ဒီးဆၣ်ဖိကီၢ်ဖိအတၢ်ဒိလီၤဃာ်ဝဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး နဘၣ်လူၤဃုပာ်ဖှိၣ်န့ၢ် လွံၢ်အတၢ်ပနီၣ်အတၢ်ကူၣ်ဘၣ်ကူၣ်သ့အကလုာ်ကလုာ်, ဒီး နီၣ်ဂံၢ်လွံၢ်စ့ဒၣ်န့ၣ် တၢ်ဒိးပနီၣ်ဃာ်ဝဲဟီၣ်ခိၣ်အတၢ်ပနီၣ်လွံၢ်ထံၣ်, အတၢ်သ့ၣ်ညါအကလုာ်ကလုာ်, မုၢ်ထီၣ်မုၢ်နုာ်ကျံၤစီကလံၤထံး, ခံ, တၢ်တ့လီၤပှၤကညီလၢတၢ်လွံၢ်မံၤ, ဟီၣ်ခိၣ်မ့ၣ်အူကလံၤထံး အတၢ်သ့ၣ်ညါအကလုာ်အကလုာ်, ဒီးသၢ, တၢ်ဘူၣ်တၢ်ဘါ ဖးဒိၣ်လွံၢ်မံၤလၢဟီၣ်ခိၣ်ချၢ Hindu, Buddha, Muslim, Christian အလံာ်စီဆှံ, ဟီၣ်ခိၣ်လၢပျၢၤမ့ၢ်ယွၤတ့, ယွၤသုးအံၣ်သ့သုးလဲၢ်သ့, လွံၢ်, တၢ်ပနီၣ်တၢ်ဂံၢ်တၢ်ဒွးအကျဲလွံၢ်ကလုာ်, တၢ်ပာ်ဖှိၣ်တၢ်ထုးကွံာ် တၢ်ဂံၢ်အါတၢ်နီၤဖး အတၢ်ကူၣ်ဘၣ်ကူၣ်သ့တဖၣ်, နမ့ၢ်နၢ်ပၢၢ်အီၤလံန့ၣ်ဒီး တၢ်စံးပာ်ထါစံးပာ်အခီပညီလၢပှၤကလုာ်အဂီၢ်တဖၣ် နဖးကဘၣ်ဝဲဒၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်, တၢ်လၢနီၣ်ဂံၢ်လွံၢ်အံၤ တမ့ၢ်ထဲန့ၣ်လၢနီၣ်ဂံၢ်အသ့ဘၣ်, မ့ၢ်ဝဲနီၣ်ဂံၢ်အဘၣ်, တၢ်မ့ၢ်တၢ်တီအနီၣ်ဂံၢ်, တၢ်မၤနၢၤအနီၣ်ဂံၢ်, တၢ်ထူၣ်ဖျဲးတၢ်ပူၤဖျဲးအနီၣ်ဂံၢ်, အတၢ်ပာ်ပနီၣ်အဃိန့ၣ်လီၤ. တၢ်လၢအဖီခိၣ်လွံၢ်မံၤလွံၢ်ခါ အတၢ်ကူၣ်ဘၣ်ကူၣ်သ့အတၢ်သ့ၣ်ညါ, နမ့ၢ်န့ၢ်ဘၣ်အီၤဒီး ကညီကလုာ်အတၢ်စံးပာ်ထါစံးပာ်အခီပညီန့ၣ် နဖးအီၤဘၣ်ဝဲအမဲာ်ညါ, လၢကညီကလုာ်ခိၣ်နၢ်အကျါ, ပှၤလၢအတၢ်ပနီၣ်အိၣ်ဝဲလွံၢ် အတၢ်ကရၢကရိန့ၣ်, ကမၤပှဲၤထီၣ်ဝဲသူမှဲကျိသ့ၣ်ခိၣ်သဲးဖီအထါစံးပာ်, ဒီးကမၤထူၣ်ဖျဲးအပှၤကလုာ်န့ၣ် နကသ့ၣ်ညါနဲဒၣ်န့ၣ်လီၤ. ဒီးလၢတၢ်ဖးသူမှဲအတၢ်စံးပာ်ဒီးထါစံးပာ်အဂီၢ်, ပဘၣ်သူဝဲတၢ်တ့လီၤပှၤကညီလၢတၢ်လွံၢ်မံၤ, တၢဟီၣ်ခိၣ်, တၢ်အက့ၢ်အဂီၤအကလုာ်ကလုာ်, ခံမ့ၣ်အူ, တၢ်ခံးဒီးတၢ်ကဖီအဆၢ, တၢ်ကိၢ်ဒီးတၢ်ခုၣ်အဆၢ, မုၢ်နၤအလွဲၢ်ဒီးမုၢ်ဆါအလွဲၢ်ဒီးတၢ်အလွဲၢ်အကလုာ်ကလုာ်, သၢကလံၤ, တၢ်အသီၣ်အသဲ တၢ်အနၢအကလုာ်ကလုာ်, လွံၢ်ထံ, အလဲၢ်အထီအဒီးအယီၤ, အထံဒီးအသံးတဖၣ်အသိး, တၢဟီၣ်ခိၣ်, ဟီၣ်ခိၣ်တရံးဒံးမီကဲ, နအိၣ်နမၤအီၤဒ်လဲၣ်, ခံ မ့ၣ်အူ, မ့ၣ်အူသူၣ်ဂဲၤလၢကလံၤ, နီၣ်သူၣ်ဂဲၤလၢကၠီလီၢ်ခံ, သၢကလံၤ, သ့ၣ်ဒိၣ်ဃၣ်ဃ့ကလံၤဟဲ, ညၣ်ဒိၣ်မီၤထံတၢ်အိၣ်လဲၣ်, လွံၢ်ထံ, တၢ်နီတမံၤနီတမံၤမ့ၢ်ထံထိၣ်ချုးကၠီၣ်လၢညါမဲာ်ခံသ့ၣ်တဖၣ်န့ၣ်လီၤ. ဆူတၢ်ကွဲမုာ်, ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, တချုးပလဲၤဒံးလၢတၢ်ဖးထါအခီပညီဒံးဘၣ်ဒီး အပူၤကွံာ်ပရၤလီၤဒုးနၢ်ဟူတ့ၢ်လံပှၤဒိကနၣ်တၢ်ဖိလၢ တၢ်ဖးထါအခီပညီအတၢ်ကတိၤလၢညါ, တၢ်ဂ့ၢ်ထံးဃဲၤလၢ်က့ၤပှၤလၢအဖးထါအခီပညီဘၣ် လၢညါတဖၣ်အတၢ်ကွၢ်ဘၣ်ကွၢ်ဆၢၣ်မဲာ်ဒီးအတၢ်တူၢ်ဘၣ်ကီဘၣ်, ဒီးခဲအံၤ မ့ၢ်တၢ်ဖးထါအတၢ်ကၢ်အတၢ်ဒွးအကျဲ, မ့ၢ်ဒ်သိးဒီးပှၤဒိကနၣ်တၢ်ဖိတဖၣ် ကနၢ်ပၢၢ်ဝဲတၢ်ဖးတၢ်စံးပာ်အခီပညီ ထါစံးပာ်အခီပညီဒီး ဖးထါအခီပညီကဘၣ်ဒၣ်လဲာ်လၢအနီၢ်ကစၢ်အဂီၢ်န့ၣ်လီၤ. နီၢ်နီၢ်တခီ ပဂ့ၤအိၣ်ဒီးထါအလံာ်နဲၣ်ကျဲတဘ့ၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ, မ့မ့ၢ်နွံလၢကဟဲနမ့ၢ်ကနၣ်ဒီး သူမှဲစံးတၢ်န့ၣ်မ့ၢ်မလဲၣ်, သ့ၣ်ခိၣ်သဲးဖီစံးတၢ်န့ၣ်မ့ၢ်မလဲၣ်, ပကကၠီၣ်ထီၣ်အီၤန့ၣ်လီၤ. ဝံသးစူၤ အိၣ်ခိးကနၣ်သကိးသုဝဲတက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ,